ဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ပတၢ်ဆၢကတီၢ်ဒ်ကလဲၤတကဲးဖိဘၣ်ဆၣ်သနာ်က့ဒီး ပကချုးန့ၢ်တၢ်ဆၢကတီၢ်ဒ်အသိးတမ့ၢ်တၢ်အညီဘၣ်. မ့တမ့ၢ်လၢကစၢ်ယွၤဟ့ၣ်လၤဟ့ၣ်ကပီၤပှၤဒီးကစၢ်ယွၤအတၢ် ပကတဲဒ်လဲၣ် ကစၢ်ယွၤအတၢ်ဟ့ၣ်သးကညီၤအဖီခိၣ်ဘၣ်န့ၣ် ပတၢ်ဆၢကတီၢ်ဒ်အသိးအိၣ်ထီၣ်တသ့ဘၣ်. ဘၣ်မနုၤလဲၣ်န့ၣ် ပှၤအါဂၤသ့ၣ်ညါဘၣ်ဝဲလၢပဟံၣ်ဖိဃီဖိအကျါ ယဝဲၢ်လၢဟဲလၢအမဲရကၤ အဝဲအိၣ်လၢတၢ်ဆူးတၢ်ဆါဖးဒိၣ်အပူၤန့ၣ်လီၤ. ဘၣ်ဆၣ်ဒီးတံၤဖိဃ့ဘါထုကဖၣ်ကစၢ်ယွၤ ကစၢ်ယွၤဒိကနၣ်ပတၢ်ထုကဖၣ်အဃိသတးဒီး တနံၤညါအံၤန့ၣ် အဝဲအိၣ်လၢပသိးပကျါအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပမ့ၢ်ကွၢ်လၢပှၤကညီအတၢ်ထံၣ်ဒ်န့ၣ် ပကထံၣ်လီၤက့ၤဒီးပသးဒီးပဟံၣ်ဖိဃီဖိ ကိးဂၤဒဲး ပဝဲမိၢ်ပၢ်ဒီးဒီပုၢ်ဝဲၢ်လွံၢ်ယၤယၤသီတဘျီန့ၣ် တမ့ၢ်လၢတၢ်လၢအညီလၢၤဘၣ်. ဘၣ်ဆၣ်သနာ်က့ဒီးတၢ်ခဲလၢာ်န့ၣ်အိၣ်ဒၣ်လၢကစၢ်ယွၤအစုပူၤလီၤ. ဒီးယအဲၣ်ဒိးစံးလၢ ပတၢ်ရဲၣ်တၢ်ကျဲၤအဖီခိၣ်မ့ၢ်နီၤ နကကျဲၤန့ၢ်ပှၤဖျီအသးလၢတလးမူးပိာ်ခွါအသးအိၣ် 77 နံၣ်တဂၤအဂီၢ်န့ၣ် တမ့ၢ်တၢ်ညီဘၣ်. အဝဲထံၣ်လီၤပသရၣ်ဒိၣ်အဲၣ်ထံကီၢ်အလံာ်သးအူဘျီဒု တဝဲသရၣ်ဒိၣ်အဲၣ်ထံကီၢ်ကဟဲဖျီသဲလီၤ, သဲတဖျီသဲသးဘၣ်, သဲကဘါလီၤယွၤယိယိလီၤ. ယတဲအီၤပှၤတဟဲဖျီနၤနီတဂၤဘၣ်, ပှၤကဟဲဆှၢတၢ်ဘါဒီး ခီဖျိလၢတၢ်ဖျီထူအသးန့ၣ်ဒီး ပှၤကဘၣ်တဲတၢ်ဖျီထူအဂ့ၢ်, ပမ့ၢ်တတဲတၢ်ဖျီထူအဂ့ၢ် ပကလဲၤတဲမနုၤအဂ့ၢ်လဲၣ်နီၤ. အဃိဒီးပစံးဘျုးက့ၤ ပသရၣ်လၢအနၢ်ပၢၢ်ပှၤဒီး ပစံးဘျုးက့ၤစ့ၢ်ကီးလၢတလးမူးပိာ်ခွါတနံၤညါအံၤ အနၢ်ဖိလိၤလိၤဖိလီၤ. အဝဲဆ့ကၤတဘ့ၣ်ညါအံၤန့ၣ် တဝဲသဲကကၤလီၤတဘျီလီၤ. ဒီးကွၢ်ဝဲတဂ့ၤဘၣ် ကွၢ်လီၤအသးတဂ့ၤဘၣ် တၢ်ဆ့ကၤတဘ့ၣ်န့ၣ်လီၤ. ဒီးပဝဲပှၤထီၣ်ဆှၢဒီးတလးမူးပိာ်မုၣ် ပဟဲတုၤလၢတၢ်မဲာ်ညါလံ တလးမူးပိာ်ခွါလဲၤဃုခွဲးကွၢ်ဂၤထၢၣ်ဖျၢၣ်လၢတၢ်လီၢ်ခံန့ၣ်ဘျီဒု ယကွၢ်လီၤဒီးယသးဘၣ်ဖီၣ်တကဲးကဲး, ဘၣ်ဆၣ်သနာ်က့ဒီးကစၢ်ယွၤအဘျုးအဖှိၣ်ဒီးပတၢ်ကကတုၤကီးလီၤနီၤ. အဃိဒီးလၢတၢ်ခဲလၢာ်ပူၤန့ၣ် ပစံးထီၣ်ပတြၢၤက့ၤကစၢ်ယွၤ ဒီးပအဲၣ်ဒိးဟံးန့ၢ်က့ၤတၢ်ဆၢကတီၢ်တကဲးဖိလၢ ပအဲၣ်ဒိးမၤလၤကပီၤက့ၤပမိၢ်ပၢ်ခံဂၤ, ဒီးလၢတၢ်ရဲၣ်တၢ်ကျဲၤတဘျီညါအံၤန့ၣ် ယဝဲၢ်လၢဟဲလၢလီၢ်ယဲခံဂၤ လၢကကတုၤဒိၣ်က့ၤ မိၢ်ဒီးပၢ်ဖုၣ်ကိာ်ဖိန့ၣ်လီၤ. ပှၤလၢဂ့ၤနီၤ, အဝဲ တုၤလၢပှၤလၢတသ့ၣ်ညါယၤသ့ၣ်တဖၣ် ယမ့ၢ်ဒၣ်ဖိခံဂၤတဂၤ, ယမံၤမ့ၢ်ဝဲဒၣ်အဲၣ်ဒိးဂ့ၤထူၣ်, ယပၢ်လဲၤလၢ Canada တဲဝဲဒၣ်သးဝးသးဖိန့ၣ် သးအိၣ်ဖျဲၣ်လွံၢ်ဂၤ, အမံၤလၢအဲၣ်ဒိးဝါထူတဂၤ, အဲၣ်ဒိးဂ့ၤထူတဂၤ, အဲၣ်ဒိးတီထူတဂၤ, အဲၣ်ဒိးလိၤထူတဂၤ, ဘၣ်ဆၣ်သနာ်က့အဖိအမံၤန့ၣ် တအိၣ်လၢၤနီတဖျၢၣ်လၢၤ, အဃိန့ၣ်တဲဝဲဒၣ် သးဖိတအိၣ်လၢၤနီတဂၤလၢၤဘၣ် တဲဝဲဒၣ်. စရ အဝဲလၢ 1988 ဖဲယနီၢ်အလဲၤတီၢ်လီၤ UN အဝဲဒုးအိၣ်ဖျဲၣ်ထီၣ်ကဒါက့ၤပှၤ, စရ အဝဲမံၤကဲထီၣ်ကဒါက့ၤ အဲၣ်ဒိးဝါထူန့ၣ် ကဲထီၣ်ကဒါက့ၤ ဝီဝီထီ, ယၤန့ၣ် ယကဲထီၣ်ကဒါက့ၤ သူသူထီ, သၢဂၤတဂၤအကဲထီၣ်ကဒါက့ၤလၢထံနၤ, လွံၢ်ဂၤတဂၤကဲထီၣ်ကဒါက့ၤလၢလ့လ့ထီ, လၢကစၢ်ယွၤအဘျုးအဖှိၣ်အဃိသတးန့ၣ် ယစံးဘျုးဘၣ်ကစၢ်ယွၤ အဝဲမ့ၢ်ဒၣ် ခံဘျီတဘျီလၢယဟဲဘၣ်ဖဲအံၤ ဒီးယဟဲဒီးကတိၤဒိဘၣ်မိၢ်ပၢ်ခံဂၤ, အဝဲတၢ်ခွဲးတၢ်ယာ်ဒ်အံၤ မ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤလီၤ. ယအိၣ်ဆူၣ်အိၣ်ချ့နီၢ်မးန့ၣ် ယဒိးဘၣ်ကဘီယူၤ 23 နၣ်ရံၣ်န့ၣ် လၢယဂီၢ်န့ၣ် ဘၣ်ယၤဖးနၤက့ညါ, လၢယကုလၢယဖီလာ်တဂၤန့ၣ် အဝဲပသုးခိၣ်သးဝးလၢအဝဲတၢ်ဟဲကျဲဘၣ်ဆၣ်သနာ်က့ ကစၢ်ဆှၢပှၤတၢ်န့ၣ်လီၤ. ယပုၢ်သဒါအတဲယၤခဲအံၤခဲအံၤလီၤ, ယကနၣ်ယၤန့ၣ် ယတဲဒၣ်တထီဘၣ်, ဘၣ်ဆၣ်သနာ်က့အတဲယၤ ယတဲဒၣ်ထီလီၤ. လၢယတထီၣ်လၢ Canada အကဒဲန့ၣ်တဲဒၣ် နတဘၣ်တဲယၤထီထီတဂ့ၤ, လၢမုၢ်ကဲအပၢ်လဲၤတီၢ်ထီၣ်တဲဒၣ်တဲ အပၢ်ဒ်တဲဒၣ်ထီလံ တနၢတဂၤန့ၣ် လဲၤတဲဒၣ်ဖုၣ်ဖိ so ယတဲ okay ယကတဲဒၣ်တၢ်ဂ့ၢ်ခံထံၣ်ဖိလီၤ. အဝဲပၢ်တဂၤတၢ်အိၣ်မူ အတၢ်အိၣ်မူ ပမ့ၢ်ဘၣ် summarize ကဒါက့ၤအီၤန့ၣ် summarize ကဒါက့ၤလၢအဖုၣ်န့ၣ် ပၢ်တဂၤအတၢ်အိၣ်မူန့ၣ် ယမ့ၢ်ဘၣ်တဲန့ၣ် အဝဲလၢအဖုၣ်န့ၣ် မ့ၢ်ပၢ်တဂၤလၢအပၢ်ဒိၣ်ယွၤ, အဝဲ ပတၢ်အိၣ်မူန့ၣ် ပၢ်န့ၣ် လၢအကဆှၢပှၤလၢအကျိၣ်လၢစ့န့ၣ်တအိၣ်ဘၣ်, အဝဲဆှၢပှၤလၢတၢ်ထုကဖၣ်, အဃိန့ၣ် ပဝဲသ့ၣ်တဖၣ် ပဘၣ်ဆိၣ်ဂ့ၤဆိၣ်ဝါအါမး, အဝဲ ပအိၣ်ဘၣ်ဂ့ၤဂ့ၤ ပအီဘၣ်ဂ့ၤဂ့ၤနီၤ, ပအိၣ်လၢပနီၢ်ဆံးဆံးအခါန့ၣ် ပဘၣ်ဖှီၣ်ဒိၣ်မး, ပအိၣ်လၢကီၢ်ပယီၤအခါန့ၣ် အဝဲ ယပုၢ်လၢ အဆံးခံဂၤဒီး အဝဲသ့ၣ်အိၣ်လၢမိၢ်ကပၤစၢၤ မိၢ်ဒီးပၢ်ကပၤစၢၤ အဝဲသ့ၣ်အီၣ်ဘၣ်တၢ်အါတစဲး, အဃိန့ၣ် အညၣ်အါတစဲး, ယၤန့ၣ် ယနီၢ်ခံဂၤန့ၣ် ပအိၣ်လၢပှၢ်ကျါ, အဝဲ လၢပအိၣ်လၢပျံၤဟဲန့ၣ် ပဖှီၣ်ပယာ်ဒိၣ်မး, အဝဲ ပအိၣ်ဒီးပမုၢ်ဂၤဒီးပပၢ်န့ၣ် ပနီၢ်နွံဂၤန့ၣ် ဆီတဘ့ၣ်န့ၣ် ပအီၣ်ခံသီန့ၣ် ဆိကမိၣ်, ခံသီဆီတဘ့ၣ်န့ၣ် ယမိၢ်ဒါန့ၣ် အဝဲမ့ၢ်ဟ့ၣ်ဒုးအီၣ်လီၤပှၤမံၤလံန့ၣ် ပလဲၤဒိးလီၤခီတဂၤတဘ့ၣ်တဂၤတဘ့ၣ်, ယၤဒီးယနီၢ်ခံန့ၣ် အဃုဝဲထဲအဃံလီၤ, တၢ်ဆီမးအညၣ်မးတအိၣ်န့ၣ် နကွၢ်ပှၤကီၢ်ပယီၤဖိစ့ၢ်အဃဲၤလံဒီးဆီန့ၣ် အကဃဲၤကဲနီၤ, ဟးဃုဝဲအဃံန့ၣ် အဃံန့ၣ် လၢအဃံလၢအဃံန့ၣ် အဃုန့ၣ်ဝဲ, စးပတဲလီၤက့ၤသး ပဂ့ၢ်တဘျီတခီၣ်န့ၣ် အဝဲယပုၢ်လၢအပလၢၢ်တဂၤ အတဲ ကက့ၤကဒါက့ၤလၢပျံၤအီၤ ပကက့ၤဖီဆီညါ, ပကဟ့ၣ်တ့ၢ်အီၤမူၤဒါဒီးဖးဒါလၢအဃံလီၤဒီး အဝဲဘၣ်ဆၣ်သနာ်က့န့ၣ် အဝဲ တၢ်လၢပအီၣ်ဘၣ် တလိာ်စားဘူးဘူး ကျေးဇူးစွာ အဝဲနီၤ, အဃိန့ၣ် ပမူၤဒါဖးဒါ အဝဲစးလၢစးလၢပမိၢ်ဒီးပပၢ်ဟဲက့ၤကဒါလၢအခိၣ်, ဒီးပဝဲသ့ၣ်တဖၣ်ပဒိၣ်ထီၣ်လၢအဝဲသ့ၣ်တဖၣ်အတၢ်ချုးက့ၤဖီလာ် အဝဲသ့ၣ် အဒုးအီၣ်ဒုးအီပှၤအဆှၢပှၤလၢကၠိ, ယဖးဒါန့ၣ် မ့မ့ၢ်ဘၣ်ဆၣ်သနာ်က့န့ၣ် ကိၣ်လၤသူ အဝဲကဲဒၣ် Muslim ဘၣ်ဆၣ်သနာ်က့န့ၣ် အဝဲန့ၣ်အဲၣ်ပှၤဒ်အဖိဒိၣ်လီၤ. အဝဲန့ၣ် အီၣ်သံးမူၤထီဘိလီၤ. ဘၣ်ဆၣ်သနာ်က့န့ၣ် အအဲၣ်ပှၤ အဟ့ၣ်အဖိမုၢ်ဘိခံဘၣ်န့ၣ် ပှၤန့ၣ်က့န့ၣ်ဟ့ၣ်ပှၤခံဘၣ်က့ၤ. ဘၣ်ဆၣ်သနာ်က့ယမူၤဒါဒီး အဝဲကဲဒၣ်ပှၤလၢဟံၣ်စ့ၢ် အဝဲဘၣ်ကွၢ်ဒၣ် ဟံၣ်တၢ်တၢ်အီသ့ၣ်တဖၣ်စ့ၢ် အဝဲဟံၣ်ပာ်ခူသူၣ်တဘၣ် အဝဲစး အဝဲဟ့ၣ်ပှၤတဂၤတဘၣ် အဝဲစး တကးမးလၢပယီၤန့ၣ်, ဒီးပနီၢ်ဆံးဆံးခါန့ၣ် မ့ၢ်ပအိၣ်မူတ့ၢ်ဒ်လဲၣ်တဲတဘၣ် ပဒီပုၢ်ဝဲၢ်ခံဂၤန့ၣ် ပတလါဒီးဝဲထဲထဲအံၤတဖျၢၣ်လီၤ. အ size ထဲထဲအံၤ အဝဲန့ၣ်စ့ၢ်ကီးလၢမုၢ်နၤခီဝဲန့ၣ်လီၤ, ထီၣ်ကၠိဝဲန့ၣ် အိၣ်လၢဟံၣ်အီၤဝဲန့ၣ်လီၤ. မ့ၢ်ပကၤကကလၢယတသ့ၣ်ညါဘၣ်, ပတလါတဖျၢၣ်န့ၣ် အိၣ်ဒံးအမုၢ်ဆါတနံၤညါအံၤလီၤ ပမူၤဒါပာ်ဃာ်ဝဲ. စးတၢ်လၢယအဲၣ်ဒိးတဲန့ၣ် လၢပနီၢ်ဆံး ပအိၣ်ဘၣ်ဖိဖိယာ်ယာ် ပဟံၣ်ပဃီပတအိၣ်ဘၣ်ဆၣ်သနာ်က့န့ၣ် မုၢ်ဆါတနံၤညါအံၤ ပဝဲသ့ၣ်တဖၣ်ပအိၣ်ဘၣ်မုာ်မုာ်ခုၣ်ခုၣ်ကိးနီၢ်ဂၤဒဲး အဝဲန့ၣ်မ့ၢ်ဒၣ် ပၢ်တဂၤအတၢ်ထုကဖၣ်လီၤလီၤဆီဆီလီၤ. မိၢ်စ့ၢ်ကီးဃ့ဘါထုကဖၣ်ဘၣ်ဆၣ်သနာ်က့န့ၣ် ပၢ်န့ၣ် အဝဲဃ့ဘါထုကဖၣ်သပှၢ်ပှၢ် အဝဲဆှၢပှၤလၢတၢ်ထုကဖၣ်လၢဖးဖီမုၢ်မ့ၢ်ဂ့ၤ လၢမုၢ်ထူၣ်မ့ၢ်ဂ့ၤ လၢမုၢ်ဃ့ၢ်မ့ၢ်ဂ့ၤ ထီဘိတဘိယူၢ်ဃီလီၤ. ယပၢ်န့ၣ် အတဖျီအသးဒီးမိၢ်ဘၣ်, ယမါဘၣ်, ယမိၢ် တဖျီအသးဒီးယမိၢ်ဘၣ်, ယပၢ်န့ၣ် အဝဲဖျီအသးဒီးတၢ်အိၣ်ဖှိၣ်, အဖျီအသးဒီးအတၢ်ဖံးတၢ်မၤလီၤ. အဃိန့ၣ် မ့မ့ၢ်တနံၤနံၤန့ၣ် အဝဲ အဝဲလဲၤဆူလၢအတၢ်ဖံးတၢ်မၤလီၤ. ဒ်အဖိဒီးအဖိလံၤသ့ၣ်တဖၣ်န့ၣ် အဝဲပာ်တ့ၢ်လၢလီၢ်ခံလီၤ. အဃိန့ၣ် မ့ၢ်ကသရၣ်တဲဝဲဒၣ် အတဲဝဲဒၣ်ယပၢ်န့ၣ် နဘၣ်ဟဲဒၣ်ယမိၢ် ပသံးထူတဘိန့ၣ် ယဲဒ်ယတနာ်အါဘၣ် ယတစ့တၢ် အဝဲအစ့န့ၣ် အပာ်ထီၣ်လၢအတၢ်ဖံးတၢ်မၤအဂီၢ်လီၤ. အဝဲ ဘၣ်ဆၣ်သနာ်က့ ခီဖျိလၢအဝဲတၢ်ဟ့ၣ်လီၤသးလၢကစၢ်ယွၤဒီး အဟ့ၣ်အအါလီၤပှၤလၢလၢဆ့ဆ့လၢကစၢ်ယွၤအစုပူၤအဃိန့ၣ် ပဝဲသ့ၣ်တဖၣ်ပအိၣ်ဘၣ်မုာ်ဘၣ်ခုၣ် ပဘၣ်ဆိၣ်ဂ့ၤဘၣ်ဆိၣ်ဝါ အဝဲ လၢအဝဲသ့ၣ်တဖၣ်အ presence လၢအဝဲသ့ၣ်တဖၣ်အတၢ်ဒိးအါလီၤပှၤ အတၢ်ဆိၣ်ဂ့ၤပှၤလၢတၢ်ထုကဖၣ်မုၢ်နံၤ မုၢ်နၤမုၢ်ဆါအဃိန့ၣ် သတးန့ၣ် ပဘၣ်ဆိၣ်ဂ့ၤဆိၣ်ဝါလီၤ. ယမိၢ်တဂၤန့ၣ် ယမ့ၢ်ဘၣ် summarize က့ၤလၢအတၢ်အိၣ်မူန့ၣ် အကဲဒၣ်မါဒီးမိၢ်လုၢ်ဒိၣ်ပှ့ၤဒိၣ်တဂၤလၢ ထီဘိန့ၣ် အဝဲ အကွၢ်ထွဲပှၤ ပမ့ၢ်အိၣ်ဒီးအီၤန့ၣ် ပအီၣ်ဘၣ်ထီဘိလီၤ. အခဲအံၤဒီးမါန့ၣ် အသးအိၣ် 70 ဘျဲၣ် ပဟဲတုၤ အဝဲ ပဝဲလၢပတဟဲချုးဟဲတုၤခါန့ၣ် ပမၤလီၤမိၢ်လံဖီတၢ်ဝံၤတၢ်ဝံၤ ပဟဲတုၤန့ၣ် ပမိၢ်ဘၣ်ဖီဒုးအီၤတ့ၢ်ပှၤ ဒီးလၢ အကျါတခါလၢယမၤလိဘၣ်ဒိၣ်ကတၢၢ်လၢ အတၢ်အိၣ်မူန့ၣ် တၢ်ဝံသးစူၤ, ယဲန့ၣ်ယတၢ်ဝံသးစူၤတအိၣ်အါဘၣ်, ယဲန့ၣ်ယလီၤဂာ်ဒီးယပၢ်, တဘျီတခီၣ်န့ၣ် ယပုၢ်ယဝဲၢ်န့ၣ် အငါယၤလူၤမး, မ့ၢ်တနံၤနံၤန့ၣ် အမၢယတဲယပၢ်, စးတနံၤညါအံၤန့ၣ် ယဝဲၢ်န့ၣ် အဒိးအါလီၤယၤလၢယကဘၣ်တူၢ်ဝဲဒၣ်ယပၢ်လၢကလဲၤဒိတၢ်ဂီၤ, စးဒီး အဝဲ မ့ၢ်တမံၤမံၤန့ၣ် အဝဲတဲဒၣ် ဘၣ်မနုၤဒ်တဲပၢ်လီၤဒီး တဲတန့ၢ်ဘၣ်, စးဒီး အဝဲ ဖိဒီးပၢ်စးလီၤဂာ်လိာ်သးဒီးအဂ့ၤလီၤနီၤ, အဝဲန့ၣ် ယမိၢ်န့ၣ် အတၢ်ဝံသးစူၤဂ့ၤအါမး, အတၢ်ဝံသးစူၤအိၣ်အါမး, လၢဖိလံၤဖီခိၣ်မ့ၢ်ဂ့ၤ, လၢအဂီၤဖီခိၣ်မ့ၢ်ဂ့ၤ, နယမ့ၢ်ကွၢ်ကဒါက့ၤနီၤ, အတၢ်ဝံသးစူၤန့ၣ် အဝဲတဘျီတခီၣ်န့ၣ် ထဲအဝံသးစူၤန့ၣ် လၢတၢ်ကပၤယသးဒိၣ်လီၤ, လၢတၢ်ဝံသးစူၤအါတလၢ စးဒီး ဒ်လဲၣ် အဝဲယမ့ၢ်တဲကဒါက့ၤလၢအပျၢၤထံန့ၣ် မိၢ်ဒီးပၢ်ခံဂၤမ့ၢ်ဒၣ် မိၢ်ပၢ်လၢအလုၢ်ဒိၣ်ပှ့ၤဒိၣ်ခံဖျၢၣ် လၢပမ့ၢ်ဘၣ်တဲလၢတၢ်ဘျုးတၢ်ဖှိၣ်လၢအဝဲသ့ၣ်မၤဘၣ်လၢပတၢ်အိၣ်မူန့ၣ် အဝဲ လၢတၢ်ကတိၤဖျၢၣ်န့ၣ် တလၢာ်ဘၣ်. လၢတၢ်ကတိၤဖျၢၣ်န့ၣ် ပမ့ၢ်ဘၣ်တဲအီၤန့ၣ်တလၢာ်ဘၣ်. လၢပတၢ်အိၣ်မူပကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်န့ၣ် တၢ်လၢအဝဲသ့ၣ်ဘၣ် sacrifice ဝဲဒၣ်, အဝဲသ့ၣ်ဘၣ် give up ဝဲန့ၣ် ဘၣ်အိၣ်အါမး, လၢပဝဲသ့ၣ်တဖၣ်ပကအိၣ်ဘၣ်မုာ်မုာ်ဂီၤဂီၤ ပကအီၣ်ဘၣ်အီဘၣ်အဂီၢ်န့ၣ် လီၤဆီဆီဒၣ်တၢ်လၢပနီၢ်ဆံးအခါန့ၣ်, ဒီးပတၢ်အိၣ်မူလၢပအိၣ်မူဘၣ်လၢမုၢ်ဆါတနံၤညါအံၤ ပအိၣ်ဘၣ်ဂ့ၤဂ့ၤဘၣ်ဘၣ်, ပဘၣ်မုာ်ဘၣ်ခုၣ် ပလဲၤထီၣ်လဲၤထီန့ၣ် မ့ၢ်ဝဲဒၣ်မိၢ်ပၢ်ခံဂၤအတၢ်ဟ့ၣ်လီၤအသးလၢပဝဲသ့ၣ်တဖၣ်ဖီခိၣ် လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤန့ၣ်လီၤ. အဝဲ ယအဲၣ်ဒိးစံးဘျုးဘၣ်မိၢ်ဒီးပၢ်ခံဂၤ လၢအဝဲသုတၢ်အိၣ်မူပူၤ လၢသုအဲၣ်ပှၤဒီးသုကဟုကယာ်ပှၤ သုဆှၢဒိၣ်လုၢ်ဒိၣ်ထီၣ်ပှၤလၢနီၢ်ခိတကးဘၣ် လၢနီၢ်သးစ့ၢ်ကီး သုဆှၢပှၤလၢကျဲခံမံၤခံကပၤလၢာ်အဃိသတး ပတၢ်ဘျုးဒိၣ်မး, လၢတၢ်ဘျုးဖီခိၣ်တၢ်ဘျုးဒိၣ်မး, ပဝဲသ့ၣ်တဖၣ်န့ၣ် ပဘၣ်ဆိၣ်ဂ့ၤလၢပန့ၢ်ဘၣ်ဝဲဒၣ်ပမိၢ်ဒီးပၢ်လၢလုၢ်ဒိၣ်ပှ့ၤဒိၣ်ခံဂၤလၢလီၤဆီဒၣ်တၢ်လၢအလုၢ်ဒိၣ်ထီၣ်ပှၤလၢနီၢ်သးတပၤအံၤ လၢပကန့ၢ်ဝဲဒၣ်ဖိသ့ၣ်တဖၣ်လၢအဲၣ်ယွၤပျံၤယွၤ လဲၤတၢ်ဒ်တၢ်ဘၣ်ယွၤအသးန့ၣ်လီၤ. မ့ၢ်ဝဲဒၣ်တၢ်လၤတၢ်ကပီၤတခါလၢပဝဲဖိသ့ၣ်တဖၣ် လၢပအိၣ်ဘၣ်ဒီးမိၢ်ဒီးပၢ်လၢအလုၢ်ဒိၣ်ပှ့ၤဒိၣ်ခံဂၤအံၤ အဝဲတၢ်ဘျုးဒိၣ်မး လၢသု shape ဝဲဒၣ်ပတၢ်အိၣ်မူန့ၣ် ကလၤဝါကဲဝဲတဲဝဲဒၣ် shape န့ၣ် တဲကလဲၣ်တဲဘၣ် သု shape ဝဲဒၣ်ပတၢ်အိၣ်မူဝဲဒၣ်လၢ ပကဒိၣ်ထီၣ် လၢပှၤဂၤအမဲာ်ညါ ပကဘၣ်ဆၢထၢၣ်ဒ်လဲၣ် ပကဘၣ်တဲတၢ်ဒ်လဲၣ် လၢကစၢ်ယွၤအမဲာ်ညါ ပကဘၣ်အိၣ်မူဒ်လဲၣ် သု shape ပှၤလၢပနီၢ်ခိဒီးနီၢ်သးခံကပၤလၢာ်အဃိသတးဒီးတၢ်ဘျုးဒိၣ်မးနီၤ. အဝဲယကစၢ်ဟ့ၣ်လီၤတၢ်ဆၢကတီၢ်ဆူယပုၢ်အစုပူၤ. ဆီန့ၣ်ယစံးဘျုးကစၢ်ယွၤအဘျုးဖးဒိၣ်မးလၢဆိၣ်ဂ့ၤဒံးယၤ ပာ်မူဒံးယၤ, ဒီးယမ့ၢ်အိၣ်ဘၣ်လၢတၢ်ဆူးတၢ်ဆါဘၣ်ဆၣ်သနာ်က့န့ၣ် ယဟဲတုၤဘၣ်လၢတၢ်လီၢ်တတီၤညါအံၤ, ဟဲတုၤဘၣ်ဒီးထံၣ်လိာ်ဘၣ်သးဒီးယဟံၣ်ဖိဃီဖိ ယမိၢ်ယပၢ်ဒီးတၢ်အိၣ်ဖှိၣ်သ့ၣ်တဖၣ်လၢ ဆၢကတီၢ်နၣ်ရံၣ်ခဲအံၤအဃိန့ၣ် ယစံးဘျုးကစၢ်ယွၤအဘျုးဖးဒိၣ်မး, ဒီးဒိၣ်အါယဘၣ်သးစံးဘျုးစ့ၢ်ကီးသုဝဲတၢ်အိၣ်ဖှိၣ်ဖိသ့ၣ်တဖၣ်ကိးဒံနီၢ်ဂၤဒဲး စးထီၣ်လၢတၢ်အိၣ်ဖှိၣ်သရၣ် ဒီးတုၤလၢပှၤမၤသကိးတၢ်အဆံးကတၢၢ်တဂၤ, ယသ့ၣ်ညါလၢသုဘါထုကဖၣ်တၢ်လၢယဂီၢ် လၢယတၢ်ဆူးတၢ်ဆါမ့ၢ်ဂ့ၤ, လၢယတၢ်ဟဲတဘျီညါအံၤ ခီဖျိလၢသုသ့ၣ်နီၣ်ယၤလၢတၢ်ထုကဖၣ်, ဒီးယဟဲတုၤဘၣ်ဂ့ၤဂ့ၤဘၣ်ဘၣ်အဃိ ယဘၣ်သးစံးဘျုးကဒါက့ၤသုဝဲ တၢ်အိၣ်ဖှိၣ်ကိးဒံနီၢ်ဂၤဒဲးန့ၣ်လီၤ. ဒီးယပုၢ်တဝဲတဲဒၣ်ခံမံးနံး, ပဝဲယဲယဟဲလၢပတၢ်အိၣ်ဖှိၣ်န့ၣ် ပဘါယွၤယံာ်မး ပဘါယွၤ 2 နၣ်ရံၣ် 3 နၣ်ရံၣ်ညါ, အဃိန့ၣ် ယညီနုၢ်လၢယဘၣ်နီတမံၤဘၣ်. ယပုၢ်တဝဲတဲဒၣ်ခံမံးနံး ဟဲဒီးကဘီယူၤ 20 ဘျဲၣ် တဲခံမံးနံး တဲဘၣ်ဃီသၢ ဒ်သိးပှၤတၢ်မ့ၢ်တဲအသိး, အဃိသတးန့ၣ် ဘၣ်တဲတစဲးဖိ, ဆိကမိၣ်တဲဘၣ်ဒီး မ့ၢ်တတဲဘၣ်, ယမ့ၢ်ဟဲဒံးတဘျီန့ၣ် ယတဲန့ၣ် ယပုၢ်ယဝဲၢ်, မ့တမ့ၢ်လၢယပုၢ် first class န့ၣ်ဘၣ် ယတဟဲလၢၤဘၣ် ယတဲန့ၣ် ဟဲတတုၤလၢၤဘၣ်. ဘၣ်ဆၣ်သနာ်က့ဒီး ခီဖျိကစၢ်ယွၤအဘျုးအဖှိၣ်အဃိသတးဒီး ပဟဲတုၤအဃိ ယစံးဘျုးကစၢ်ယွၤ, ဒီးယဲယမံၤလၢပအိၣ်လၢမ့မ့ၢ်လၢ အမဲရကၤန့ၣ် ပှၤကိးယၤလၢ မွၤထံနး မွၤထံ, မ့မ့ၢ်လၢယမိၢ်ယပၢ်ဟီၣ်ကီၢ်ဟ့ၣ်န့ၢ်ယမံၤလၢအဲၣ်ဒိးတီထူ, နာ်က့အဲၣ်ဒိးတီထူဟါမၢ်လၢအံၤလံ အိၣ်တ့ၢ်က့ၤမွၤထံနးတဖျၢၣ်လီၤ. အဝဲ ယဲလၢဖိခဲလၢာ်အကျါန့ၣ် ယလီၤဆီတစဲးဖိ, ယဘီၣ်ကတၢၢ်ဒီးယဒိၣ်တၢ်ဂ့ၤကတၢၢ်လီၤလၢဖိခဲလၢာ်အကျါန့ၣ်, အဂၤကရၢထါဃံလီၤမးအဃိသတးန့ၣ်, အါန့ၣ်မ့ၢ်ဒၣ်တၢ်ဆိၣ်ဂ့ၤလီၤ. တၢ်လၢယၤန့ၣ် လၢဖိခဲလၢာ်အကျါမ့ၢ်ဖိလၢ နာ်က့ကတၢၢ် တဲဆၢတၢ်ဆူၣ်ကတၢၢ်, ယမိၢ်တဲတၢ်ချ့ဘၣ် ယတဲဆၢ, ယမိၢ်တဲတၢ်တကတၢၢ်ဘၣ် ယတဲဆၢအဃိသတးန့ၣ် တုၤလၢယဖိတီၢ်ယဖိတဲဆၢယၤတၢ် ယတဲတဲဆၢယၤတၢ်တဂ့ၤ, အဝဲသ့ၣ်တဲဝဲ ယတတဲဆၢနၤဘၣ် ယရှင်းပြကဒါကနၤ နတဲတၢ်ကမၣ် ဒီးခီဖျိလၢ ပစးထီၣ်လၢယသ့ၣ်ညါသးန့ၣ် ယဒိၣ်ထီၣ်လၢဟံၣ်တဖျၢၣ်လၢယမိၢ်ယပၢ်မ့ၢ်ပှၤမၤတၢ်သးခုကစီၣ်တၢ်မၤ, တၢ်အိၣ်ဖှိၣ်သရၣ်န့ၣ် ယထံၣ်ဘၣ်ကီးတဘျုးဂၤ ကီၢ်ချၢကီၢ်ပူၤ, တအိၣ်ဘၣ်နာ်က့အိၣ်ကီးယၤ, အဟံၣ်အိၣ်အကါအိၣ် ယပၢ်ဂၤအိၣ်နီတမံၤဘၣ်, တုၤခဲကဲအဟံၣ်အအိၣ်ဘၣ် ကါအိၣ်ဘၣ်, အဟံၣ်အိၣ်လၢအဖိဟံၣ်လီၤမ့ၢ်အန့ၣ်ညီ အဝဲငါဝဲဒၣ်မး တၢ်အိၣ်တအိၣ်နီတမံၤဘၣ်ဝဲဒၣ်န့ၣ်, တၢ်လၢယသ့ၣ်ညါဒၣ် တုၤခဲကဲအိၣ်ဒံးဘၣ် အိၣ်နီတမံၤဘၣ်, ဒီးယဒိၣ်ထီၣ်ဒီး ဒ်သိးပှၤအီၣ်ဘၣ် ပှၤကူဘၣ်ပှၤသီၣ်ဘၣ်ဒီး ယအဲၣ်ဒိးကူဘၣ်သီၣ်ဘၣ်, ဒီးလၢယဒိၣ်ထီၣ်ယခံန့ၣ် ပှၤဆ့ကၤလၢကိးဝဲဝဲၢ်မနၤထၢၣ်ငိၣ်န့ၣ် ယအဲၣ်ဒိးသီတဘ့ၣ်သီဘၣ်နီတဘျီဘၣ်, ဒီးခီဖျိလၢယမိၢ်ယပၢ်န့ၣ် တၢ်တအိၣ်တအိၣ်ဘၣ်, အဃိသတးန့ၣ် မ့မ့ၢ်တၢ်လၢအဝဲမၢယၤဆူၣ်ကတၢၢ် မၢဖံးပဒီပုၢ်ဝဲၢ်သ့ၣ်တဖၣ်ဆူၣ်ကတၢၢ်လဲၤဘါယွၤ, အိၣ်ဘှံးကတီၢ်လဲၤဘၣ်လဲၤကိးကတီၢ်ဒဲး ကုၢ်သးလၢကၠီ, အါတဘျီယသးအ့န့ဒီးလၢယဖိသၣ်ကကျါ ယတဲ ယဟဲအိၣ်ဖျဲၣ်ဒီးဒ်တဃၣ်မ့ၢ်သ့န့ၣ် တၢ်အိၣ်ဖှိၣ်သရၣ်အဖိန့ၣ် လီဝဲယတအိၣ်ဖျဲၣ်ဘၣ်, လၢသရၣ်ထူမီၤအဖိ ယတအိၣ်ဖျဲၣ်ဘၣ်, ယအိၣ်ဖျဲၣ်ဒီးဘျဲလံ ယအီၣ်ဘၣ်မ့ၢ်ဘျဲ ယတအီၣ်ဘၣ်တၢ်ဘျဲဘျဲဘၣ် ယတအဲၣ်ဒိးကူဘၣ်သီၣ်ဘၣ် ဒ်သိးပှၤဖိပှၤလံၤကူဘၣ်အသီၣ်န့ၣ် ခီဖျိလၢယတကူဘၣ်သီၣ်ဘၣ်အဃိသတးန့ၣ် ယအ့စူၢ်အ့န့ ယတဲလၢယအိၣ်ဖျဲၣ်ဒီးဒ်တဃၣ်မ့ၢ်သ့န့ၣ် တၢ်အိၣ်ဖှိၣ်သရၣ်အဖိန့ၣ် ယတအိၣ်ဖျဲၣ်ထီၣ်လၢၤဘၣ်. ဒီးဘၣ်ဆၣ်သနာ်က့န့ၣ် တၢ်လၢကျိၣ်လၢစ့ ယမိၢ်ယပၢ်ဟ့ၣ်ယၤမ့ၢ်တန့ၢ်ဘၣ်ဆၣ်န့ၣ် တၢ်လၢအဝဲသ့ၣ်ဟ့ၣ်ပဝဲန့ၣ်တမံၤန့ၣ် မ့ၢ်ဝဲဒၣ်အဝဲသ့ၣ်ကျဲးစၢးဆှၢပှၤဆူကၠိ ယၤအံၤထီၣ်ကၠိဒီးယကုၢ်ယဃ့ၢ်မၤမၤ နလီၤလၢခါဘၢၣ်ပူၤမၤမၤ ထီၣ်ကၠိလဲၤဘါယွၤ အဝဲသ့ၣ်ဆှၢပှၤလၢတၢ်ကူၣ်ဘၣ်ကူၣ်သ့ ဆှၢပှၤလၢတၢ်သ့ၣ်ညါကစၢ်ယွၤ တၢ်လဲၤလၢကစၢ်ယွၤအကျဲန့ၣ်လီၤ. လၢတၢ်န့ၣ်အဃိသတးန့ၣ် ခဲခဲအံၤန့ၣ် ယ change ယ mind လံမး ပှၤမ့ၢ်သံကွၢ်ယၤန့ၣ် ယမ့ၢ်ဘၣ်အိၣ်ဖျဲၣ်ဒံးတဃၣ်န့ၣ် ယကအိၣ်ဖျဲၣ်လၢတၢ်အိၣ်ဖှိၣ်သရၣ်ဖိ ယအိၣ်ဖျဲၣ်လၢတၢ်လီၤ. ယအိၣ်ဖျဲၣ်လၢတၢ်လၢဖုထူမီၢ်ဒီးဖုထူမီၢ်အစုပူၤဒီးလီၤ. အဃိသတးန့ၣ် ယမ့ၢ် တၢ်လၢအဝဲသ့ၣ်ဟ့ၣ်ပှၤလၢနီၢ်ခိမ့ၢ်တန့ၢ်ဘၣ်ဘၣ်ဆၣ်န့ၣ် လၢနီၢ်သးန့ၣ် ဟ့ၣ်ပှၤသိၣ်လိပှၤဒ်သိးပကမ့ၢ်ဖိသ့ၣ်တဖၣ်လၢ သ့ၣ်ညါကစၢ်ယွၤအဃိသတးန့ၣ် ပမ့ၢ်ဖိသ့ၣ်တဖၣ်လၢဘၣ်ဘျုးဘၣ်ဆိၣ်ဂ့ၤ ခီဖျိလၢပမိၢ်ပပၢ်ဆှၢပှၤလၢ တၢ်သ့ၣ်ညါကစၢ်ယွၤန့ၣ် အဝဲသ့ၣ်ထီဘိန့ၣ် အဝဲသ့ၣ်သ့ၣ်နီၣ်ပှၤလၢတၢ်ထုကဖၣ်ဆှၢပှၤလၢတၢ်အဲၣ်ကစၢ်ယွၤအကျဲန့ၣ်လီၤ. လၢတၢ်န့ၣ်အဃိသတးန့ၣ် ယစံးဘျုးက့ၤယမိၢ်ယပၢ်ခံဂၤလီၤ. ဒီးယဒ်သိးထါသးဝံၣ်စံးဝဲဒၣ်, လၢပှၤတသ့ၣ်ညါယွၤအကျါ တအိၣ်ဖျဲၣ်ယဲတဒိၣ်ထီၣ်ဘၣ်, လၢဃိာ်ဂီၤထံးလၢဝဲမဲာ်ညါတတီၤလီၤယဲတဘၣ်တၢ်ဘၣ်. ခီဖျိလၢယအိၣ်ဖျဲၣ်ထီၣ်ဘၣ်လၢပှၤမၤတၢ်သးခုကစီၣ်တၢ်မၤအဃိဒီး ယသ့ၣ်ညါဘၣ်ကစၢ်ယွၤလီၤ. သရၣ်တဂၤစံးဝဲဒၣ်, နမ့ၢ်အိၣ်ဖျဲၣ်ထီၣ်လၢနတၢ်အိၣ်မူပူၤဒီးနမ့ၢ်တသ့ၣ်ညါကစၢ်ယွၤဘၣ်န့ၣ် မ့ၢ်တၢ်လၢအရှုံးကတၢၢ်လၢနတၢ်အိၣ်မူဒီတကတီၢ်ညါန့ၣ်လီၤ. လၢတၢ်န့ၣ်အဃိသတး ယစံးဘျုးကစၢ်ယွၤဘျုးဖးဒိၣ်မးလၢဟ့ၣ်ယၤ မုၢ်ဂ့ၤပာ်ဝါခံဂၤအံၤ ဒီးဟ့ၣ်ယၤ ဟံၣ်ဖိဃီဖိ ဒီးဒုးဒိၣ်ထီၣ်ဘၣ်ယၤလၢဟံၣ်ဖိဃီဖိလၢအသ့ၣ်ညါကစၢ်ယွၤအဃိ, ယစံးဘျုးကစၢ်ယွၤဘျုးဖးဖးဒိၣ်ဖးဒိၣ်န့ၣ်လီၤ. ဒီးယဆၢဂ့ၤဆၢဝါဘၣ်မိၢ်ပၢ်ခံဂၤလၢကချုးန့ၢ်ဘၣ်ကဒီးတၢ်ဖျီပလၢ် တၢ်ဖျီပလဲ တၢ်ဖျီမနုၤလဲၣ်သ့ၣ်ညါလၢၤဘၣ် အဘျီဖးအဘျီန့ၣ် ယဆၢမုၢ်လၢ်လၢ ယမိၢ်ယပၢ်ခံဂၤကချုးန့ၢ်ဝဲဒၣ်န့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. လၢလီၢ်ခံကတၢၢ်န့ၣ်နီၤ အဝဲပကသးဝံၣ်ဆၢဂ့ၤဆၢဝါ ယမိၢ်ဒီးယပၢ်ဒီး အဝဲသ့ၣ်ကဟဲလၢအဝဲအနံၣ် 50 အ cake နီၤ ပကသးဝံၣ်ဆၢဂ့ၤဆၢဝါ တၢ်သးဝံၣ်အဆူၣ်မ့ၢ်ဒၣ် happy birthday လီၤနီၤ. ဘၣ်ဆၣ်သနာ်က့ဒီး ပကပာ်ဖျါထီၣ်အဖျၢၣ်လၢအဝဲတၢ်ကပာ်လိၤန့ၣ်နီၤ လၢ projector ဒီး ပကသးဝံၣ်အီၤလၢပဆၢဂ့ၤဆၢဝါသုနီၤ လၢတၢ်သးဝံၣ်ဖိခံဆၢ happy birthday တဆၢဒီး may God bless you တဆၢ timing န့ၣ်လီၤမ့ၢ်နီၤ. လၢတၢ်သးဝံၣ်ဖိခံဆၢအံၤ ဒီးအဝဲသ့ၣ်ကအူပဲာ်အ cake ဒီးဖဲန့ၣ်ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်လၢပူၤလီၢ်ဆ့ၣ်နီၤစ့ၢ်ကီး. ဖိလံၤသ့ၣ်တဖၣ် အတၢ်သူၣ်အိၣ်သးအိၣ် တၢ်ဟ့ၣ်ကနၢၤ ဒ်အလီၢ်ဝဲအသိး ပသးမုၢ်ကတဲန့ၢ်ပှၤအကလုာ် မၤန့ၢ်ပှၤကယီကယီဖိ, ဒီးယဆၢမုၢ်လၢ် ပကဟဲတရိဝံၤတရိမ့ၢ်နီၤ, ပကစးထီၣ်ဆိလၢတၢ်တရိတုၤတၢ်ကတၢၢ်န့ၣ် ပကဟဲဖဲအံၤနီၤ, ဒီးတၢ်ဟ့ၣ်မ့ၢ်တပာ်တပာ်နီတမံၤဘၣ်မ့ၢ်နီၤ, တမ့ၢ်လၢပဝဲဒၣ်ဘၣ် တပာ်နီတမံၤဘၣ်, မ့ၢ်ပာ်တဖၣ်မ့ၢ်နီၤ, ပကဟဲထီၣ်လၢ စးထီၣ်လၢပတံၤဖီအံၤနီၤ, ဟဲမ့ၢ်ဝံၤလီၤဒီး လဲၤဖဲအံၤပာ်, သ့ၣ်ကဟဲထီၣ်ကိးခံဖဲအံၤဒီးက့ၤလီၤကလဲၣ်န့ၣ်ပာ်လီၤနီၤ, က့ၤလီၤကလဲၣ်ပာ် ယလၢအဂ့ၤကိးဂၤဒဲး, တနံၤမ့ၢ်မုၢ်နံၤလါ 6 လါ, မ့ၢ်မုၢ်နံၤလၢ မ့ၢ်မုၢ်နံၤသူၣ်ဖှံသးညီ ဒီးပစံးဘျုးဘၣ်သုဝဲကိးဒံးမးဂၤဒဲးလၢသုဟဲဘူၣ်သကိးဘါသကိးတၢ်ဒီးပှၤ အဒိၣ်အါ. ပစံးဘျုးကစၢ်ယွၤလၢအစံးဆၢပတၢ်ထုကဖၣ် ဆ့လီၤန့ၢ်ပှၤပဒီပုၢ်ဝဲၢ်မုၣ်ခံဂၤ, ဒီးပမၤလၤကပီၤဘၣ်ပမိၢ်ပပၢ်အတၢ်ပျီပှဲၤဒီးနံၣ် 50, ဒ်အဃိသတးပစံးဘျုးဘၣ်ကစၢ်ယွၤလၢပသးဒီဖျၢၣ်ညါလီၤ. ပဒီဖိမိၢ် ပဒီပုၢ်ဝဲၢ်လွံၢ်ဂၤဒီးပမိၢ်ဒီးပပၢ် ပတစုဖှိၣ်လီၤဘၣ်ပသးဒ်အိၣ်လံအနံၣ် 30 ဘျဲၣ်လံ. ပဃ့ဘါထုကဖၣ်သပှၢ်ပှၢ်ဒီးကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်ဒီးတၢ်ဆိၣ်ဂ့ၤအဃိသတးဒီး ပစံးဘျုးဘၣ်ကစၢ်ယွၤန့ၣ်လီၤ. ပစံးဘျုးဘၣ်တၢ်အိၣ်ဖှိၣ် ပိာ်မုၣ်ကရၢ သးစၢ်ကရၢ ဒီး Sunday ကညီကၠိ Sunday School လၢအမၤသကိးတၢ်ဒီးပှၤဟံၣ်ဖိဃီဖိသ့ၣ်တဖၣ်လၢတၢ်မၤလၤကပီၤတၢ်ဘူၣ်တၢ်ဘါတဘျီအံၤလီၤ. သုမ့ၢ်တမၤစၢၤပှၤလီၤထဲ ဟံၣ်ဖိဃီဖိန့ၣ် တၢ်မၤကဃၢၤ ဒီးတမ့ၢ်တၢ်မနုၤမးကဝံၤဘၣ်. ပဝဲပအိၣ်ထဲ ပဒီပုၢ်ဝဲၢ်အပိာ်မုၣ်လွံၢ်ဂၤန့ၣ် ပဃၢလွံၢ်ဂၤလၢပှၤလၢအချ့ကတၢၢ်န့ၣ် အိၣ်ယပုၢ်သဒါတဂၤလီၤ. အဃိသတး ပစံးဘျုးသုဝဲဒိၣ်မးန့ၣ်လီၤ. ဒီးပစံးဘျုးဘၣ်တၢ်အိၣ်ဖှိၣ်သ့ၣ်တဖၣ်လၢဟဲဘူၣ်သကိးဘါသကိးတၢ်ဒီးပှၤတနံၤဒီးဟဲမၤဃံမၤလၤစၢၤပှၤပမိၢ်ပပၢ်တၢ်ပျီပှဲၤဒီးနံၣ် 50 တဘျီန့ၣ်လီၤ. ပမ့ၢ်မၤတၢ်ထဲလဲၣ်ထဲလဲၣ်ဘၣ်ဆၣ် သုမ့ၢ်တဟဲမၤပှဲၤန့ၢ်ပှၤ ခိၣ်အၢခိၣ်လီၤဆ့ၣ်နီၤဖိသ့ၣ်တဖၣ်အဂၤန့ၣ် ကမ့ၢ်ဒၣ်တၢ်ဃ့ဆူၣ်ဃ့ထီ တမ့ၢ်လီၤဃံ တမ့ၢ်ကဃံကလၤလၢယွၤဒီးပှၤကညီမဲာ်ညါဘၣ်. ပှၤတနီၤနီၤပတၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်ဖိတနီၤနီၤဘၣ်ဟဲဖးယံာ်တုၤလၢ Katanning ဒီး Albany ကဘၣ်ဟဲဘၣ်စ့ၢ်ဝဲလၢမနၤဒဲးအဃိသတးဒီး ပစံးဘျုးဘၣ်သုလၢသုတၢ်အဲၣ်ဟံၣ်ဖိဃီဖိ ဒီးသုတၢ်ဟဲ ဒီး သူၣ်ဖှံသးညီဃုာ်ဒီးပှၤဟံၣ်ဖိဃီဖိအဃိသတးဒီး ပစံးဘျုးဘၣ်သုဒိၣ်မးန့ၣ်လီၤ. ယပုၢ်သဒါတဲယၤ နသးပှၢ်ဒီးနထီဒီးအဃိသတးန့ၣ် အဝဲကွဲးတဂၤန့ၣ်ယၤ script ယဘၣ်တဲအါန့ၣ်ကတၢၢ်လံ ဘၣ်ဆၣ်ယအဲၣ်ဒိးကတိၤစံးဘျုးယမိၢ်ဒီးယပၢ် လၢအတၢ်ပျီပှဲၤဒီးနံၣ် 50 တဘျီအံၤန့ၣ်လီၤ. ယမိၢ်ဒီးယပၢ် ဒ်ယပုၢ်ခံဂၤတဲဒ်အသိး န့ၣ်ထုကဖၣ်န့ၣ် ပှၤလၢဖံဖုပဒီပုၢ်ဝဲၢ်ဖံဖုဃီဖိသ့ၣ်တဖၣ်ထီဘိလီၤ. ခီဖျိလၢမိၢ်ပၢ်ထုကဖၣ်တလီၤတူာ်လၢပဂီၢ်အဃိသတးဒီး ပကဲထီၣ်တၢ် ပမ့ၢ်တၢ်ဒ်ပမ့ၢ်တၢ်တနံၤအသိး ပမဲာ်တဆံးလၢပှၤအကျါ အိၣ်ဘၣ်အီဘၣ် ပလဲၤဘၣ်သီၣ်ဘၣ်န့ၣ် ခီဖျိလၢမိၢ်ပၢ်တၢ်ထုကဖၣ်အဃိသတးန့ၣ်လီၤ. ဒီးယပၢ်န့ၣ် မ့ၢ်ပှၤလၢအဲၣ်တၢ်ကူၣ်ဘၣ်ကူၣ်သ့ အနီၢ်ဆံးဂၤန့ၣ် အိၣ်လၢအသဝီန့ၣ် တမၤန့ၢ်တၢ်ခွဲးတၢ်ယာ်လၢကမၤလိဘၣ်တၢ်အဂီၢ်ဘၣ်. အဃိသတးဒီးအဝဲဘၣ် အနီၢ်ဖိဆံး စံၣ်လီၤခူသူၣ်လၢအဟံၣ် ထွဲဒီးဃ့ၢ်လၢအဟံၣ် ဒီးပိာ်လီၤထံမိၢ်ပှၢ်ကျိအနံၤ ဒီးလဲၤတုၤလၢသဝီတဖျၢၣ် ဒီးထံၣ်လီၤက့ၤသးဒီး အမိၢ်အပၢ်လၢပှၤသးပှၢ်လၢလုၢ်ဖိဂ့ၤအီၤဝဲန့ၣ်ဒီး အဝဲမၤလိဘၣ်တၢ်တကတီၢ်ဘၣ်တကတီၢ်လီၤ. ဒ်အဝဲအဲၣ်တၢ်ကူၣ်ဘၣ်ကူၣ်သ့အသိး အဲၣ်ဒိးအဖိသ့ၣ်တဖၣ်ကမၤလိဘၣ်တၢ်. ယမိၢ်ဒီးယပၢ်ပာ်တ့ၢ်ပဒီပုၢ်ဝဲၢ်အဒိၣ်ခံဂၤလၢပလံာ်ဟါန့ၣ် ပအိၣ်ဒံးဒၣ်ဆံးဆံးဖိလီၤ. ပကအိၣ်ဒံးဒၣ်သၢတီၤလွံၢ်တီၤအါကတၢၢ်လီၤ. ပကဘၣ်ပာ်တ့ၢ်ပဖိဆံးဆံးဖိခံဂၤလၢပှၤမၤဖါတံၢ်ကျါန့ၣ် တမ့ၢ်တၢ်အညီဘၣ်. ဘၣ်ဆၣ်ဒီးခီဖျိလၢအဝဲသ့ၣ်အဲၣ်ဒိးအဖိသ့ၣ်တဖၣ်ကမၤန့ၢ်တၢ်ကူၣ်ဘၣ်ကူၣ်သ့ မ့ၢ်ဟဲက့ၤကိးဝဲလၢကီၢ်ဆၢဒီး တၢ်ခွဲးတၢ်ယာ်တမံၤအဃိသတးဒီး ပာ်တ့ၢ်ပှၤခီဖျိလၢ အဲၣ်ဒိးကမၤလိဘၣ်တၢ်အဃိသတးန့ၣ်လီၤ. အဃိသတး ပစံးဘျုးဘၣ် ယစံးဘျုးဘၣ်ယပၢ်လၢ အတၢ်တူၢ်ဆါသးလၢဟံၣ်ဖိဃီဖိသ့ၣ်တဖၣ်အဂီၢ် မ့ၢ်ဘၣ်မၤတၢ်ကီကီခဲခဲထဲလဲၣ်ထဲလဲၣ် ဘၣ်ဆၣ် ခီဖျိလၢတၢ်အဲၣ်ပှၤအဃိသတး မၤဂ့ၤပှၤလၢတၢ်ထုကဖၣ် ဒီးလၢတၢ်လၢအလိၣ်တဖၣ်န့ၣ် တလီၤတူာ်လီၤကာ်နီတမံၤဘၣ်. ယမိၢ်မ့ၢ်ပှၤလၢ မၤစၢၤပၢ်လၢယဟံၣ်ဖိဃီဖိပူၤ ဒီးကျဲၤတၢ်လၢဟံၣ်ဖိဃီဖိတလီၤဆူလီၤကမဲနီတခါဘၣ်. ယစံးဘျုးဘၣ်ယမိၢ်လၢ ယမိၢ်ဒီးယပၢ်လၢအတၢ်ကွၢ်ထွဲယၤ ဟ့ၣ်ယၤကစၢ်ယွၤလၢတၢ်အိၣ်မူပူၤ ဒီးဟ့ၣ်ယၤတၢ်ခွဲးတၢ်ယာ်လၢယကမၤလိဘၣ်တၢ်အဃိသတးဒီး ယစံးဘျုးစံးဖှိၣ်ဘၣ်ယမိၢ်ယပၢ်ဒိၣ်မးလီၤ. လၢဟံၣ်ဖိဃီဖိခိၣ်စး မ့ၢ်ယတၢ်ဆိၣ်ဂ့ၤဘၣ်သုကိးဂၤဒဲးန့ၣ်လီၤ. တၢ်ဘျုးလၢဆိၣ်ဂ့ၤ အိၣ်ဒီးစံးဘျုးက့ၤသု အိၣ်ဒီးပတၢ်အိၣ်ဖှိၣ်ပှၤဖံးသကိးမၤသကိးတၢ်ခဲလၢာ်, ပမ့ၢ်ဘၣ်စံးဘျုးန့ၣ် ပစံးဘျုးတလၢာ်ဘၣ်. အဃိဒီးလၢတဂီၤညါအံၤန့ၣ် ယွၤကဆိၣ်ဂ့ၤသုကိးဂၤဒဲးတက့ၢ်. ဒီးလၢခံကတၢၢ်န့ၣ် တၢ်ထုကဖၣ်လၢခံကတၢၢ်န့ၣ် ပဃ့ကညးလၢသးမုၢ်ဖီဝါ သးမုၢ် Friday လၢအမဲရကၤ, ဒီးဝံၤလီၤအလီၢ်ခံဒီး ထါလၢခံကတၢၢ်န့ၣ် ထါပျၢ်န့ၣ် 254 အိၣ်ဖဲလံာ်က့ဖိတက့အပူၤ, ပကသးဝံၣ်ကိးဆၢဒ်သိးတၢ်ဒိကနၣ်ပှၤအသိး, မ့ၢ်ဒီးတၢ်ဆိၣ်ဂ့ၤဖျါလၢ သရၣ်ဒိၣ်ယၤအ့ရူၤန့ၣ်လီၤ. တၢ်ထုကဖၣ်လၢခံန့ၣ် ဘါထုကဖၣ်ဃုာ်ဒီးတၢ်အီၣ်တၢ်အီ. ဝံသးစူၤနီၤ တချုးလၢတၢ်ထံၣ်ကပၤလၢ 2 နံၣ် ယကဲထီၣ်တဲဒၣ် 2 နံၣ်ပူၤမ့ၢ်နီၤ, ယသ့ၣ်ညါလၢ ပသရၣ်ထံကီၢ်ဒီး on time လီၤမ့ၢ်နီၤ. Today ဝံသးစူၤလၢနက excuse me ယမ့ၢ်တတဲဘၣ်ဒီး ဆိကမိၣ်ယကဲလၢ US တသ့ဘၣ်. ပသရၣ်မုၣ်ဒီးပဖုန့ၣ် အဲၣ်ဒိးဃဲၤအဂ့ၢ်တနံၤန့ၣ် ယကကဲဝဲဒၣ်ဖုသရၣ်ဒိၣ်ထူမီၤအဂ့ၢ်တစဲးဖိမ့ၢ်နီၤ, တဲပၠးကတၢၢ်တဂ့ၤနီၤ. ပအိၣ်သကိးလၢမ့တမ့ၢ်ခံဒီး ပမၤကၠိသရၣ်မုၣ်အတၢ်မၤဒီးပသရၣ်မုၣ်န့ၣ် ဒ်သိးသိးလီၤမ့ၢ်နီၤ. တၢ်လၢဖု တၢ်လၢသရၣ်ဒီးသရၣ်မုၣ်ခံဂၤအတၢ်ဂ့ၢ်တၢ်ဝါတခါလၢယသးပ့ၤနီၣ်အတသ့ဘၣ်န့ၣ် မ့ၢ်ပှၤလၢအဟ့ၣ်တၢ်ဒ်န့ၣ်လီၤ. အဝဲဒၣ်န့ၣ် တ့ၢ်ပှၤအခိၣ်န့ၣ် တဘျီန့ၣ်ပှၤဟ့ၣ်အီၤ 5 ဘး, စ့ဖိ 5 ဘးဝဲန့ၣ် လၢက့ၤပှ့ၤတၢ်အီၣ်တၢ်အီဒီး တူၢ်လိာ်ဝဲပှၤတမှံၤသ့ၣ်တဖၣ်, ဒ်သိးအဖိတဖၣ်န့ၣ်တဲဝဲဒၣ်န့ၣ်လီၤမ့ၢ်နီၤ. အဃိသတးဒီး တၢ်ဆိၣ်ဂ့ၤဖးဒိၣ်တမံၤလၢကန့ၢ်ဝဲဒၣ်ယတၢ်ဂံၢ်တၢ်ဘါန့ၣ် gift ဟ့ၣ် တဘျီန့ၣ်တတီၤတီၤတသီသီ နကဟဲက့ၤကဒါက့ၤလီၤ. ခီဖျိအဝဲအတၢ်ဟ့ၣ်ဒီးအတၢ် hospitality အဝဲပာ်လုၢ်ပာ်ပှ့ၤဝဲဒၣ်တၢ် hospitality တၢ်တူၢ်လိာ်မုာ်အဃိသတးဒီး တနံၤညါအံၤန့ၣ် အဖိဒီးအနီၢ်ကစၢ်ဒိးန့ၢ်ဘၣ်ဝဲအနံၣ် 50 အတၢ်ဖျီအံၤန့ၣ် မ့ၢ်ခီဖျိအဝဲဒၣ်မ့ၢ်ပှၤတဂၤလၢအဟ့ၣ်တၢ် ဒီးပာ်လုၢ်ပာ်ပှ့ၤပှၤတမှံၤသ့ၣ်တဖၣ်လီၤ. အဃိသတးတၢ်အဒိအတဲာ်အံၤမ့ၢ် ပကစိာ်လၢပတၢ်အိၣ်မူအပူၤ, ဒီးယစံးဘျုးဘၣ်လၢယချုးန့ၢ်အဝဲသ့ၣ် အနံၣ် 50 အတၢ်ဖျီ anniversary ဝဲအံၤန့ၣ် ယနာ်လၢကကဲထီၣ်စ့ၢ်ကီးယ encouragement လၢယဂီၢ်လၢ ယကမၤတုၤလၢအနံၣ် 50 စ့ၢ်ကီးမ့ၢ်နီၤ. ယတၢ်မ့ၢ် 30 အိၣ်တၢ်အနံၣ် 20 ဒ်ယတၢ်န့ၣ်နီၤ. It's a long way to go နီၤ, ဘၣ်ဆၣ် I will try my best. မ့ၢ်လၢပဂုၤပာ်ကံအဟ့ၣ်ပှၤ example အဃိန့ၣ်လီၤ. ပယတၢ်ဆိၣ်ဂ့ၤ အိၣ်လၢမူခိၣ်ပၢ်သးဘိယွၤပကစၢ်ဧၢ, တနံၤညါအံၤ နဘျုးနတၢ်ဆိၣ်ဂ့ၤအဃိသတးဒီး ပအိၣ်ဘၣ်လၢသရိာ်တဖျၢၣ်အံၤအဖီလာ်လၢအမ့ၢ်ဝဲဒၣ် သရၣ်ဒီးသရၣ်မုၣ်ခံဂၤအတၢ်ဖျီထူ အနံၣ် 50 anniversary လီၤ. တနံၤညါအံၤမ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်လၢ ယွၤအဖိမုၣ်ဖိခွါလၢအဟဲချုးန့ၢ်ကွံာ်ဝဲဒၣ် ပသရၣ်ဒိၣ်ဒီးပသရၣ်မုၣ်ခံဂၤအတၢ်ဖျီအနံၣ် 50 အံၤန့ၣ်, ပှၤလၢအဟဲကိးဂၤဒဲးန့ၣ် ကဖျီဘၣ်အသးလၢအနံၣ် 50 ကိးဒူၣ်ဒဲးန့ၣ် မ့ၢ်ယတၢ်ဃ့ကညးဒီး ဆၢဂ့ၤဆၢဝါဘၣ်ယွၤအပှၤဂီၢ်မုၢ်ကိးဂၤဒဲးန့ၣ်လီၤ. တၢ်လုၢ်ဒိၣ်မးလၢဒီးပှၤလၢပတၢ်ဘူၣ်ထီၣ်ဘါထီၣ် တနံၤညါအံၤ လၢတကတီၢ်ညါအံၤ အခီၣ်ထံးဒီးအကတၢၢ်ဖျါဃံလၤဝဲဒ်အမ့ၢ်မူး တၢ်လၤကပီၤဖးဒိၣ်တမံၤအဃိ ပစံးဘျုးနၤဒိၣ်မးလီၤ. ပှၤကိးဂၤဒဲးလၢအဟဲလၢယွၤအမံၤန့ၣ် မ်အဘၣ်ဆိၣ်ဂ့ၤတက့ၢ်. ပအးလီၤက့ၤပမိၢ်ပပၢ်သးပှၢ်ခံဂၤ ဃုာ်ဒီးဖိမုၣ်ဖိခွါလၢအဘၣ်ထွဲဒီးအီၤခဲလၢာ်လၢ ယွၤအခီၣ်ထံးမဲာ်ညါအဒိၣ်အအါ ပအးလီၤက့ၤ ယွၤအပှၤဂီၢ်မုၢ်ကိးဂၤဒဲးလၢအဟဲဝဲဒၣ် အနံၣ် 50 မူးအတၢ်ရဲၣ်တၢ်ကျဲၤအတၢ်ဖျီတဘျီညါအံၤလၢ နခီၣ်ထံးမဲာ်ညါလီၤ. မ်ယွၤအတၢ်အဲၣ်တၢ်ကွံတၢ်ဃူတၢ်ဖိးကလီၤဘၣ်လၢဝဲသ့ၣ်တဖၣ်အလိၤခဲလၢာ် မ့ၢ်တၢ်ဃ့ကညးနၤ လၢခရံာ်မံၤအဃိယဃ့နၤလၢပၢ်မူခိၣ်ဧၢ. ဒီးခဲကနံၣ်အံၤ လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤပကစၢ်အတၢ်အဲၣ်ဒိၣ်, တၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးအဖှိၣ် လၢဒိၣ်ယိာ်ထူးတီၤအါလၢပှဲၤလၢနီၢ်ခိဒီးလၢသူၣ်လၢသးန့ၣ် ကလီၤဘၣ်လၢ ပဖုပဖံလၢချုးန့ၢ်တၢ်ဖျီထူ ဆၢက့ၤအလီၢ် ဃုာ်ဒီးဖိလံၤဟံၣ်ဖိဃီဖိဒူၣ်ဖိထၢဖိ ဖံးဖိညၣ်တံၢ်လၢလီၢ်ပှဲၤလၢခဲလၢာ်အလိၤ, ပဝဲကစၢ်ဖိခွါလၢပတၢ်ပာ်ဖှိၣ်ထီၣ်ပသးလၢတၢ်သးခုတၢ်သးကတၢၢ်ဃီ ကိးဒံးအီၤဒဲးအလိၤ စးထီၣ်ခဲကနံၣ်အံၤဒီးဆူညါဒီးအစိၤစိၤအဃၣ်ဃၣ်န့ၣ်တက့ၢ်. ပဟဲဖုဖုတၢ်ရဲၣ်တၢ်ကျဲၤ အတၢ်ဖျီပှဲၤ အနံၣ် 50 တၢ်ရဲၣ်တၢ်ကျဲၤမုာ်မး, ဂ့ၤမး, ဂ့ၤမး, အခဲတၢ်ရဲၣ်တၢ်ကျဲၤဝံၤလံ ပအီၣ်မ့ၤဝံၤလံ ဖီဖီကးလံ ပကက့ၤလီၤ, ဖုဖုတၢ်ဆိၣ်ဂ့ၤဆိၣ်ဝါကလီၤဘၣ်စ့ၢ်ကီးလၢပလိၤယဲၢ်, လၢနၤဒီးယၤ ဆိကမိၣ်အနံၣ် 50 ပှဲၤယၤ, အနံၣ် 50 ကပှဲၤယၤ သ့ၣ်ညါဘၣ်တံၤကဲပှဲၤ, ခဲခဲအံၤမးတုၤဆါခီၣ်ဆါခီၣ်ကမဲာ်ဒ်ဆါလၢာ်လံ. OK, bye bye နီၤ, တၢ်ဘျုးဖုဖု, တၢ်ရဲၣ်တၢ်ကျဲၤဝံၤလံ, ခွါဒိၣ်ခွါဒိၣ်, တၢ်ရဲၣ်တၢ်ကျဲၤဝံၤလံ က့ၤလီၤ, မၤ bye bye ဒံး, မၤ bye bye ဒံးနီၤ, ဟဲထံၣ်အဆၢတၢ်, ကဲ, တၢ်ရဲၣ်တၢ်ကျဲၤဝံၤလံ, ပအီၣ်ဝံၤအီဝံၤက့ၤလံ, ခဲပက့ၤလီၤ, OK, ထံၣ်သးလၢခံတဆၢနီၤ.